ပဝဲသ့ၣ်တဖၣ် သးအိၣ်မၤလိဝဲဒၣ်ကစၢ်ယွၤကလုၢ်ကထါ, ကစၢ်ကလုၢ်ကထါ ဖးဒိၣ်ဖးသံတတီၤ လၢယသ့ၣ်ညါလီၤယသး ပတဟ့ၣ်ခီဟ့ၣ်နီၤပူနီတဘျီဒံးဘၣ်. ဘၣ်ဆၣ်တုၤကစၢ်ယွၤ, တုၤလၢကစၢ်ယွၤအိးထီၣ်န့ၢ်ပမဲာ်န့ၣ် လံာ်စီဆှံကိးဆၢဒဲးန့ၣ် မ့ၢ်ဒၣ်ယွၤကလုၢ်ကထါလၢအဟ့ၣ်ဂံၢ်ဟ့ၣ်ဘါပှၤကိးဆၢဒဲးန့ၣ်လီၤ. ပမ့ၢ်ကွၢ်ဝဲဒၣ်ဖဲ 1 ၡမူၤအ့လးအဆၢဒိၣ် 5 အဆၢဖိ 1 ဒီး 2 တဘီ, 11 တဘီ န့ၣ် ပကထံၣ်ဘၣ်ဝဲဒၣ် လံာ်စီဆှံ ပပဒ့မုၢ်စ့ၢ်ကီးဝဲဒၣ် ကထိပၠးလၢ page ဖီခိၣ်စ့ၢ်ကီးန့ၣ်လီၤ. ပဝဲသ့ၣ်တဖၣ်စ့ၢ်ကီး ပကနၣ် မ့ၢ်လံာ်စီဆှံတဲပှၤလၢတၢ်ဂ့ၢ်ပနုၤလဲၣ်. ဒီးပှၤဖလံၡၢ်သၣ်ဖိဟံးန့ၢ်ယွၤအတလါ, ဒီးစိာ်ထီၣ်ဝဲလၢအ့ဘ့းန့စၢ်ဆူအါစဒိၣ်လီၤ. ဒီးပှၤဖလံၡၢ်သၣ်ဖိဟံးန့ၢ်ယွၤအတလါ, ဒ်သိးသိးလီၤနီၤ တၢ်ဂ့ၢ်ခံခါန့ၣ်, ဒီးဟဲစိာ်ဝဲဆူဒၤကိၣ်အဟံၣ်, ဒီးပာ်ဝဲလၢဒၤကိၣ်အဃၢၤလီၤ. 11 တဲဝဲဒၣ်ဒ်လဲၣ်. ဒီးမၢလီၤတၢ်, ဒီးဒုးအိၣ်ဖှိၣ်ပှၤဖလံၡၢ်သၣ်ဖိအပဒိၣ်ဖးဒိၣ်ခဲလၢာ်ဒီးစံးဝဲဒၣ်, မၢလီၤအံၣ်စရ့လးအကစၢ်အတလါန့ၣ်ဒီး ဒုးက့ၤက့ၤအီၤဆူအလီၢ်ဒၣ်ဝဲန့ၣ်တက့ၢ်. တဂီၤညါအံၤ ပကမၤလိသကိးတၢ်ဂ့ၢ်အခိၣ်သ့ၣ်မ့ၢ်ဝဲဒၣ်, နပာ်ယွၤအလီၢ်ဖဲလဲၣ်. နပာ်ယွၤအလီၢ်ဖဲလဲၣ်. ပကထံၣ်ဘၣ်ဝဲဒၣ်လံအံၤ လၢလံာ်စီဆှံလၢပဖးတၢ် ပာ်ဝဲလၢဒၤကိၣ်ကစၢ်ယွၤအကပၤ, လၢခံ 11 န့ၣ် က့ၤပာ်အီၤလၢအလီၢ်. အဃိတနံၤအံၤ ပဝဲလၢအမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အံၤ မ့ၢ်ပပာ်ယွၤအလီၢ်ဖဲလဲၣ်. ကစၢ်ယွၤဒုးပာ်ပှၤဒ်သိးဖိန့ၣ်လီၤ. ကဟုဘံၣ်ကယာ်ဘၢပှၤန့ၣ်လီၤ. ဘၣ်ဆၣ်တနံၤအံၤ ပပာ်အီၤအလီၢ်ဖဲလဲၣ်. တၢ်ဂ့ၢ်တခါအံၤမ့ၢ်တၢ်ဂ့ၢ်တခါလၢသိၣ်ယၤ, မနၤက့ၤဆိကမိၣ်ကစၢ်ကလုၢ်တခါအံၤ, တုၤဒၣ်လဲာ်လၢ ယမၤန့ၢ်ဝဲဒၣ်သးတၢ်ဂံၢ်တၢ်ဘါလီၤလီၤဆီဆီလၢတနံၤအံၤ ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် လၢလံာ်စီဆှံလီၢ်လံၤပူၤ ယၤဝ့ၤ လၢမတၤမၤကိးဝဲဒၣ်အမံၤတဘူၣ်တဂၤအံၤန့ၣ် ပှၤယၢၤထီၣ်ဝဲဒၣ်အမံၤတဘူၣ်ဘၣ်. ခီဖျိလၢကစၢ်ယွၤအံၤမ့ၢ်ဝဲဒၣ် သ့တၢ်လၢာ်ကစၢ်ယွၤဒ်သိး လံာ်တၢ်လီၣ်ဖျါ 19, လံာ်တၢ်လီၣ်ဖျါ 19 အဆၢဖိ 16 ပာ်ဖျါဝဲဒၣ်, ကစၢ်တဂၤအံၤမ့ၢ်ကစၢ်တဖၣ်အကစၢ်, စီၤပၤတဖၣ်အစီၤပၤန့ၣ်လီၤ. တၢ်စံးထီၣ်ပတြၢၤ 82 အဆၢဖိ 1 န့ၣ် တဲဝဲဒၣ်ဒ်လဲၣ်, လၢကစၢ်သ့ၣ်တဖၣ်အမဲာ်ညါန့ၣ် ကစၢ်ဆ့ၣ်နီၤဝဲဒၣ်ဒီးစံၣ်ညီၣ်တၢ်န့ၣ်လီၤ. အဃိန့ၣ် ပကထံၣ်ဘၣ်ဒၣ်ဖဲ တၢ်ကတိၤလၢအမ့ၢ်ဒၣ်အၤစဒိၣ်, တၢ်လၢအၤစဒိၣ်န့ၣ် ပဘၣ်သ့ၣ်ညါဝဲဒၣ်မ့ၢ်ဒၣ်ထံကီၢ်ယဲၢ်ကီၢ်အစီၤပၤသ့ၣ်တဖၣ် ပာ်ဖှိၣ်ထီၣ်အသး, ဒီးမၤသကိးတၢ်လၢအမ့ၢ်ဒၣ်ပှၤဖလံၡၢ်သၣ်ဖိအထံအကီၢ်န့ၣ်လီၤ. ထံကီၢ်မတၤသ့ၣ်တဖၣ်လဲၣ်, အၤစဒိၣ်, ဂၤစၣ်, ပမ့ၢ်ကွၢ်လၢ map ပူၤန့ၣ် အဝဲသ့ၣ်အိၣ်ဝဲဒၣ်လၢအနောက်မြောက်ဘက်, အိၣ်လၢ map ပူၤန့ၣ် အနောက်မြောက်ဘက်, အဝဲသ့ၣ်ထံကီၢ်ယဲၢ်ကီၢ်န့ၣ် ဘူၣ်ထီၣ်အသး အဝဲသ့ၣ်ပာ်ဖှိၣ်သး, ဒီးအဝဲသ့ၣ်အဂ့ၢ်န့ၣ် ပကထံၣ်ဘၣ်ဖဲယိၤၡူအဆၢဒိၣ် 13 အဆၢဖိ 2, 3 ဖဲန့ၣ် စီၤပၤယဲၢ်ဂၤန့ၣ် ဘၣ်တၢ်ပာ်ဖျါစ့ၢ်ကီးအမံၤန့ၣ်လီၤ. အဃိသတးလံာ်စီဆှံကွဲးဒၣ်န့ၣ် အရှေ့အနောက်လၢ အတၢ်ချိတ်ဆက်လီၤသးခဲလၢာ်ခဲဆ့လီၤ. လံာ်စီဆှံအဆၢလၢတဘၣ်ထွဲလိာ်သးဒိၣ်နီတဆီဘၣ်. အဃိပကထံၣ်ဘၣ်ပှၤယဲၢ်ဂၤအံၤလၢအမ့ၢ်ဒၣ်အၤၡကလိၣ်, ကၤသး, ဒီးဧ့ၤဘြိၤသ့ၣ်တဖၣ် ပာ်ဖှိၣ်ထီၣ်သးဒီးလဲၤပာ်ဝဲဒၣ် ကစၢ်ယွၤလၢအမၤနၢၤဒၣ်ပှၤအံၣ်စရ့လးဖိသ့ၣ်တဖၣ်အကစၢ်ယွၤ, ခီပညီတလါစီဆှံ လၢအမ့ၢ်ဒၣ်ယွၤအိၣ်ဝဲဒၣ်လၢအသိးအံၤန့ၣ် ဟဲက့ၤစိာ်ဒၣ်ဆူအၤစဒိၣ်, ဒီးအၤစဒိၣ်န့ၣ် အဝဲသ့ၣ်ဆိကမိၣ်ဝဲဒၣ်လၢယွၤဒ်သိးအဝဲသ့ၣ်အယွၤအဃိ လဲၤပာ်ဝဲဒၣ်လၢ မ့ၢ်ဝဲဒၣ်ဒၤဂိၣ်အယွၤန့ၣ်လီၤ. အအံၤမ့ၢ်ဝဲဒၣ်တၢ်တခါ လၢလံာ်စီဆှံ အဂ့ၢ်တၢ်ပာ်ဖျါ. အဃိသတးတၢ်နီၤဖးခံဘီလီၤ. တနံၤအံၤပကမၤလိသကိးတၢ်နီၤဖးခံဘီ တၢတဘီ, ကစၢ်ယွၤ, နထိၣ်သတြီၤအီၤဒီးကစၢ်ဂၤတသ့ဘၣ်. ကစၢ်ယွၤ, နထိၣ်သတြီၤအီၤဒီးကစၢ်ဂၤတသ့ဘၣ်. ပမ့ၢ်ကွၢ်ဝဲဒၣ် ဖဲမုၢ်က 1 ၡမူၤအ့လးအဆၢဒိၣ် 5 အဆၢဖိ 2 န့ၣ် အဝဲသ့ၣ်လဲၤပာ်သဃဲၤဝဲဒၣ် ကစၢ်ယွၤဒီးဒၤဂိၣ်, ဒၤဂိၣ်အဂီၢ်ဖိန့ၣ် ပကထံၣ်ဘၣ်ဝဲဒၣ် ပအဲၣ်ဒိးတဲမ့ၢ် ပမ့ၢ်စၢ်မ့ၢ်ထိၣ်န့ၢ်ပှၤအဂီၢ်ဖိ, တၢ်လၢဒၤကိၣ်န့ၣ် မ့ၢ်ဒၣ်ဘၤလးအကစၢ်အပၢ် အဝဲ မ့ၢ်ကစၢ်တဂၤလၢအဒုးဘၣ်ဘျုးဘၣ်ဖှိၣ်ဝဲဒၣ်တၢ်သူတၢ်သၣ်, ဒီးမ့ၢ်ကစၢ်တဂၤလၢဟ့ၣ်လီၤဝဲဒၣ် တၢ်အီကုၢ်အီပှဲၤန့ၣ် ပှၤတၤကိၣ်ယွၤန့ၣ် ပတၢ်သ့ၣ်တဖၣ်ဘါလဲၣ် ပှၤကၤစၢ်ဖိသ့ၣ်တဖၣ်ဘါဝဲဒၣ်, ဒီးတကးပှၤဖလံးၡသးဖိသ့ၣ်တဖၣ်ဘါဝဲဒၣ်, ကစၢ်တဂၤန့ၣ်မ့ၢ်ဒ်လဲၣ်န့ၣ် အခိၣ်န့ၣ်ပှၤကညီတၢ်အိၣ်, မ့မ့ၢ်အမဲာ်အီၤန့ၣ်ညၣ်, စီၤပမ့ၢ်ကွၢ်ဝဲဒၣ်လၢ တၢ်ဂီၤပူၤဖဲဖျါဝဲဒၣ်စ့ၢ်ကီးန့ၣ်လီၤ. အဝဲဒၣ်မ့ၢ်ကစၢ်တဂၤလၢဟ့ၣ်ဝဲဒၣ်ဘုအိၣ်သံၣ်အိၣ်, မ့ၢ်ကစၢ်တဂၤလၢဘၤလးအပၢ်န့ၣ်လီၤ. အဃိသတးန့ၣ် ပကထံၣ်ဘၣ်ဒၣ်ဒၤကိၣ် အယွၤလၢအိၣ်ဖျါဒၣ်အခိၣ်သးဃံ မ့ၢ်ပှၤကညီအမဲာ်မ့ၢ်ညၣ်အံၤန့ၣ်, ပကထံၣ်ဘၣ်ဝဲဒၣ်လၢ ဖဲပှၤဖလံးၡသးဖိသ့ၣ်တဖၣ်ဖီၣ်ဝဲဒၣ်စီၤၡံၣ်ၡိၣ်န့ၣ်အခါန့ၣ် အဝဲဒၣ်ဟဲက့ၤစိာ်ဒၣ်လၢဒၤကိၣ်အယွၤအမဲာ်ညါ အခီပညီန့ၣ်တဲဒၣ် ပှၤအံၣ်စရ့လးအကစၢ် ပမၤနၢၤအီၤလံအဃိသတး အဝဲသ့ၣ်ဟဲက့ၤပာ်ဒၣ်လၢဒၤကိၣ်အမဲာ်ညါန့ၣ်လီၤ. အဃိန့ၣ် ပကထံၣ်ဘၣ်ဝဲဒၣ် ဖဲပှၤဟဲက့ၤပာ်ဝဲဒၣ်ကစၢ်ယွၤ ပှၤထိၣ်သတြီၤဝဲဒၣ် ကစၢ်ယွၤဒီးကစၢ်အဂၤန့ၣ်လီၤ. တချုးလၢပဝဲသ့ၣ်တဖၣ် ပမၤလိဒံးပဂ့ၢ်ဒံးဘၣ်. တၢ်လၢပှၤကညီန့ၣ် အရ့ဒိၣ်ဒီးလံာ်စီဆှံဂ့ၢ်န့ၣ် ပကဘၣ်ဒုးသ့ၣ်နီၣ်ထီၣ်က့ၤပဂ့ၢ်လီၤ. ပကထံၣ်ဘၣ်ဒၣ်ဖဲအဝဲသ့ၣ်ပှၤပာ်သတြီၤဝဲဒၣ်ကစၢ်ယွၤ ဒီးဒၤကိၣ်အယွၤလၢအမ့ၢ်ဒၣ် ကစၢ်လၢအဟ့ၣ်လီၤဒၣ်တၢ်အီကုၢ်အီပှဲၤဒီးတၢ်သူတၢ်သၣ်အံၤန့ၣ်, ဂီၤခီတနံၤန့ၣ် ပှၤထံၣ်ဒၣ်ဒၤကိၣ်ယွၤန့ၣ် လီၤအီထီလၢ်ဝဲဒၣ်. ဖဲန့ၣ်န့ၣ် ပကထံၣ်ဘၣ်လၢထံဖိကီၢ်ဖိသ့ၣ်တဖၣ်န့ၣ် ဆိကမိၣ်ဝဲဒၣ်လၢအီၤတၢ်တခါအံၤဘၣ်စဲၣ်ဘၣ်တီၢ်လီၤ. အဃိသတးက့ၤထူၣ်ထီၣ်ကဒီးက့ၤဒၣ် မတၤအဂီၢ်လဲၣ် ဒၤကိၣ်အဂီၢ်တခါန့ၣ် လၢခံတနံၤန့ၣ် ပာ်သဃဲၤကဒီးဝဲဒၣ်ဒီးကစၢ်ယွၤန့ၣ် တ့ၢ်ယါလၢဒၤကိၣ်လီၤဃံၤအီထီလၢ်တဂၤအစုဖျုခီၣ်ဖျုကွံာ် ခဲလၢာ်ခဲဆ့န့ၣ်လီၤ. အဃိတနံၤညါအံၤန့ၣ် တၢ်လၢလံာ်စီဆှံသိၣ်လိယၤလၢယတၢ်အိၣ်မူပူၤဒီးတနံၤအံၤပဝဲကိးဂၤဒဲးန့ၣ် ပဝဲသ့ၣ်တဖၣ်တနီၤနီၤပထိၣ်ဝဲဒၣ်ကစၢ်ယွၤဒီးပှၤအဂၤသ့ၣ်တဖၣ်လီၤ. နနာ်ကစၢ်ယွၤနာ်, လံတဖၣ်ဘ့ၣ်ဒ့ၣ်နာ်နာ်, ပာ်ဝဲဒၣ်သဃဲၤသဃဲၤ ကစၢ်ယွၤတကြိုက်ဘၣ်. ယၤဒ်ကစၢ်ဒုးနၢ်ပၢၢ်ယၤဒ်အံၤလီၤ. ကစၢ်ယွၤဒုးနၢ်ပၢၢ်ယၤဒ်အံၤလီၤ. အဃိယနာ်သပှၢ်ကတၢၢ်လၢတနံၤအံၤလၢပဝဲပသိၣ်ပတြၢၤစ့ၢ်ကီး ဘၣ်သ့ၣ်သ့ၣ် ပှၤလၢအပာ်ဝဲဒၣ်ကစၢ်ယွၤတဒါဃီဒီးဘ့ၣ်ဒ့ၣ်, ပာ်ကစၢ်ယွၤတဒါဃီဒီးပှၤလၢအဟီတၢ်ယိၤတၢ်သ့ၣ်တဖၣ် တနံၤအံၤကစၢ်ယွၤတကြိုက်ဘၣ်. ပာ်တ့ၢ်ကွံာ်အီၤ, ကစၢ်ယွၤဘၣ်အသးလၢပကဒုးသ့ၣ်နီၣ်ထီၣ်က့ၤ ပသးလၢကစၢ်အကလုၢ်ကထါတတီန့ၣ်လီၤ. တနံၤညါအံၤကစၢ်ယွၤလၢနနာ်, ဘ့ၣ်ဒ့ၣ်လၢနနာ်, တၢ်ဝံတၢ်ဃီလၢနမ့ၢ်နာ်ဒ်တနံၤညါအံၤ နာ်ဒီးပှၤအါစဒိၣ်ဖိမ့ၢ်ဒၣ်ဒ်သိးသိးန့ၣ်လီၤ. နပာ်တဒါဃီကစၢ်ယွၤ ဒီးပှၤအဂၤသ့ၣ်တဖၣ် နထိၣ်သဃဲၤအီၤ, ပှၤအဂၤလီၤအီထီလၢ်ဝဲဒၣ်လီၤန့ၣ် တနံၤညါအံၤလံာ်စီဆှံသိၣ်ပဝဲသ့ၣ်တဖၣ် လီၤတံၢ်လီၤဆဲးန့ၣ်လီၤ. အဃိန့ၣ် ပကထံၣ်ဘၣ်လၢလံာ်စီဆှံပူၤန့ၣ် ကစၢ်ယွၤမၤလီၤတံၢ်က့ၤန့ၣ် ပှၤအံၣ်စရ့လးဖိသ့ၣ်တဖၣ်လၢအထိၣ်ဝဲဒၣ်ကစၢ်ယွၤဒီးပှၤအဂၤသ့ၣ်တဖၣ် တဒါဃီတဒါဃီန့ၣ် ပကထံၣ်ဘၣ်ဝဲဒၣ် ကစၢ်ယွၤဒုးသ့ၣ်နီၣ်ထီၣ်က့ၤအီၤန့ၣ် ပကထံၣ်ဘၣ်ဖဲ လံာ်ခံစီၤပၤ အဆၢဒိၣ်, လံာ်ခံစီၤပၤအပူၤဖဲန့ၣ် ပကထံၣ်ဘၣ်ဝဲဒၣ် အဆၢဒိၣ် 1 ဖဲန့ၣ်, ဖဲစီၤပၤအၤဃၣ်န့ၣ် အဝဲဒၣ်ဟးယဲၢ်ယီၤအသးလၢအနီအဖီခိၣ်ဒီးလီၤတဲာ်န့ၣ် အခီၣ်ဆါ ဖဲန့ၣ်မၢဝဲဒၣ်ပှၤလဲၤသံကွၢ်ဝဲဒၣ် လၢဧ့ၤဘြိၤ နထံၣ်ဧါ, မုၢ်ကယဲၢ်နၤဧ့ၤဘြိၤန့ၣ် တၢ်မနုၤအကစၢ်သ့ၣ်တဖၣ်အိၣ်လဲၣ်န့ၣ် မုၢ်က ပထံၣ်ဘၣ်ဒၣ် ဘၤလးကစၢ်ယွၤအိၣ်, ဝံၤတဲ ကစၢ်လၢကိးဝဲဒၣ်လၢဘၤလးစဘူၣ်, တၢ်လၢကစၢ်ခရံာ်န့ၣ် ဖဲအမၤဟီထီၣ်ကွံာ်တၢ်နါဂၤန့ၣ် ပှၤဒိလီၤလၢ ဘၤလးစဘူၣ် အိၣ်လၢအပူၤ, ဘၤလးစဘူၣ်န့ၣ်မ့ၢ်ဒၣ် တၢ်ဝံတၢ်နါအကစၢ်လၢအဒိၣ်ကတၢၢ် အဃိပကထံၣ်ဘၣ်ဝဲဒၣ် ဖဲအဝဲသ့ၣ်လဲၤဒၣ်လၢဃ့တရိၣ်န့ၣ် ဝံအ့လံယၤကစၢ်ယွၤမၢလီၤတဘျီဃီ လဲၤခီၣ်သဂၢၢ်ပှၤသ့ၣ်တဖၣ်အံၤအဖုဒီးတဲအီၤဒ်လဲၣ်, မ့ၢ်လၢအံၣ်စရ့လးအပူၤန့ၣ် ကစၢ်ယွၤတအိၣ်အဃိ သုဘၣ်ဟးသံကွၢ်ကစၢ်အဂၤသ့ၣ်တဖၣ် လၢသုတၢ်ဆါကဘျါက့ၤဧါ, က့ၤတဲဘၣ်နစီၤပၤ တယူၢ်လီၤဘၣ်ဆူလီၢ်မံကွၢ် ကသံလီၤကသံလီၤ, ကစၢ်ယွၤတဲဝဲဒၣ်န့ၣ်လီၤ. အအံၤမ့ၢ်ဝဲဒၣ်တၢ်တခါလၢကစၢ်ယွၤမၤလီၤတံၢ်သးအဃိ တနံၤအံၤပဝဲသ့ၣ်တဖၣ် နနာ်ကစၢ်ယွၤလီၤ, ဘ့ၣ်ဒ့ၣ်လၢနနာ်ကစၢ်, ပှၤတဲတၢ်ဒ်လဲၣ်နနာ်လီၤ, နနာ်တၢ်အါနၤလဲၣ်. ကစၢ်ယွၤတကြိုက်ဘၣ်. တၢ်စူၢ်တၢ်နာ်ဒီးတဲဒၣ်ဒ်လဲၣ်, ပှၤလၢအဘါထုကဖၣ်န့ၣ် အသးတဘၣ်အိၣ်ခံဖျၢၣ်ဘၣ်. ပှၤလၢအသးခံဖျၢၣ်တဂၤန့ၣ် လီၤဂာ်ဒီးလပီလီၤ, ဃ့ဘါထုကဖၣ်တန့ၢ်ဘၣ်. လံာ်စီဆှံဖဲပတဲထါသးအံၤ ဖဲပတဲ ယ့ၣ်ၡူးအပျဲၢ်အစၢ်ကတၢၢ်တဂၤဒၣ်လဲာ် မ့ၢ်ဘါထုကဖၣ်မုၣ်ကီၤလံၢ်ဟီၣ်, တနံၤအံၤနဘါထုကဖၣ်မုၣ်ကီၤလံၢ်တဟီၣ်ဖဲလဲၣ် နကစၢ်နဟီၣ်တၢ်ဆါဒု တနံၤညါအံၤတမ့ၢ်တၢ်တခါလၢဘၣ်ကစၢ်ယွၤအသးဘၣ်. အဃ အဃိန့ၣ် တနံၤညါအံၤမ့ၢ်ပပာ်တဃဲၤဘၣ် ဒၣ်ကိၣ် လၢမ့ၢ်ဒၣ်ဟီၣ်ခိၣ်ကစၢ်သ့ၣ်တဖၣ်အံၤ လၢပတ့အီၤလၢပစုဒီးပှၤကညီမၤအံၤန့ၣ် နလဲၤပာ်တဃဲၤဘၣ်ဒီးကစၢ်ပာ်ကတီၢ်ကွံာ် တၢ်ခဲလၢာ်ကအီထီလာ်ဝဲဒၣ်လၢကစၢ်ယွၤအမဲာ်ညါန့ၣ်လီၤ. 1 စီၤပၤ အဆၢဒိၣ် 18 န့ၣ် ဖဲပှၤအံၣ်စရ့လးဖိသ့ၣ်တဖၣ်လဲၤတၢ်တကျဲတကျဲ, တၢ်လၢတကျဲတကျဲန့ၣ်တၢ်မနုၤလဲၣ်, လဲၤဝဲဒၣ် ကစၢ်ယွၤလဲၤနာ်ဝဲဒၣ်, တၢ်အဂၤလဲၤနာ်ဝဲဒၣ်. အဃိဖဲန့ၣ် ပကထံၣ်ဘၣ်လၢကစၢ်ယွၤတဲဝဲဒၣ်ဝံအ့လံယၤဖဲ 18, 1 စီၤပၤ အဆၢဒိၣ် 18 ဖဲန့ၣ်န့ၣ် ဝံအ့လံယၤကစၢ်ယွၤတဲမၢ တဲအံၣ်စရ့လးလိၤလိၤလီၤ. နကနၣ်ကွၢ်လံာ်စီဆှံလၢအဝဲဒၣ်တဲဝဲဒၣ် 24 န့ၣ် လဲၤလၢပစီၤပၤအၤဃၣ်အိၣ် ခီဖျိလၢစီၤအိၤဘၤ, ပကထံၣ်ဘၣ်လၢစီၤပၤအၤဃၣ်အပှၤတဂၤ လၢအပၢဆှၢဝဲဒၣ် အန့ၣ် ယွၤအဝံသ့ၣ်တဖၣ်အံၤန့ၣ် ပကထံၣ်ဘၣ်ဝဲဒၣ် ဖဲအဝဲဒၣ်လဲၤထံၣ်ဝဲဒၣ်ဒီး အန့ၣ် စီၤပၤအၤဃၣ်အပှၤတဂၤအံၤန့ၣ် ပကထံၣ်ဘၣ်ဝဲဒၣ်လၢ ဝံအ့လံယၤတဲဝဲဒၣ်ဖဲ 1 စီၤပၤ အဆၢဒိၣ် 18 အဆၢဖိ 24 န့ၣ် တဲဒၣ်ဒ်အံၤ, ဒီးသုဝဲသ့ၣ်တဖၣ်န့ၣ် ကိးထီၣ်လၢသုကစၢ်တဖၣ်အမံၤ အဂ့ၢ်ဒ်လဲၣ် ပှၤအိၣ်မုာ်သ့ၣ်တဖၣ် ဘၤလးလဲၤဘါဝဲလီၤ, ကစၢ်ယွၤလဲၤဘါဝဲလီၤ. အဃိသတးဘါတၢ်အါတလၢ, ဘါတၢ်အါတလၢအဃိသတးန့ၣ် ကစၢ်ယွၤအဲၣ်ဒိးမၤလီၤတံၢ်က့ၤန့ၢ် အဝဲသ့ၣ်တဖၣ်အဃိန့ၣ် ပကထံၣ်ဘၣ်ဝဲဒၣ်တဲဒ်လဲၣ်, ယဲဒၣ်အံၤစ့ၢ်ကီး ယကကိးထီၣ်ယွၤအမံၤ, ကစၢ်လၢအစံးဆၢတၢ်, တနံၤတၢ်ရ့ဒိၣ်လၢကစၢ်လၢအစံးဆၢတၢ်, ကစၢ်လၢအစံးဆၢတၢ်လၢမ့ၣ်အူတဂၤန့ၣ် ကကဲထီၣ်ဝဲဒၣ်ကစၢ်တက့ၢ်. မ်ပှၤဂီၢ်မုၢ်ခဲလၢာ်စံးဆၢဝဲဒၣ် ကမၤတၢ်လၢအကတိၤန့ၣ်ဂ့ၤဝဲလီၤ. အဃိပထံၣ်ဘၣ်ဝဲဒၣ်တနံၤညါအံၤန့ၣ် အ့စီအ့လံယၤတဂၤလီၤ. မ့မ့ၢ်ဘၤလးဒီးအၡ့ရၤအဝံသ့ၣ်တဖၣ်ခဲလၢာ်ခဲဆ့ ပာ်ဖှိၣ်ထီၣ်အသးခဲလၢာ်ခဲဆ့ 450, 480 ပှၤပာ်ဖှိၣ်ထီၣ်အသးသ့ၣ်တဖၣ်အံၤ, ဒီးတုၤပှၤကိးထီၣ်ဝဲဒၣ်ကစၢ်ယွၤန့ၣ် ပကထံၣ်ဘၣ်ဝဲဒၣ်လၢ ဘၤလးအယွၤ လၢဘၣ်တၢ်ကိးထီၣ်န့ၣ် ကိးထီၣ်လၢဂီၤခီ တုၤလၢမုၢ်ထူၣ်ထံး တစံးဆၢဘၣ်. ဝံအ့လံယၤတဲ ကစၢ်မၤတအိၣ်န့ၣ် သုလဲၤကိးထီၣ်န့ၣ် ကစံးဆၢသုဧါ. အဃိတၢ်လၢဒုးသးတမုာ်ပှၤတခါန့ၣ် ဖဲဝံအ့လံယၤကတိၤတၢ်လၢတုၤလၢအဝဲဒၣ်အလဲၣ်န့ၣ် ပကကွၢ်ဖဲ 30, 31 ဖဲန့ၣ်န့ၣ်, 1 စီၤပၤအဆၢဒိၣ် 30, 1 စီၤပၤအဆၢဒိၣ် 18 အဆၢဖိ 30, ဒီးစီၤအ့လံစံးဘၣ်ပှၤဂီၢ်မုၢ်, ပြၢပြၢတၢ်ဒီးဘၤလးဒီးအၡ့ရၤအဝံန့ၣ်လီၤ. ဘၣ်ဆၣ်စံးဘၣ်ဒၣ်ပှၤဂီၢ်မုၢ်လီၤ. တၢ်လၢယအဲၣ်ဒိးမၤလၢ တနံၤအံၤကစၢ်ယွၤအဲၣ်ဝဲဒၣ်အပှၤဂီၢ်မုၢ် ဒ်သိးသုတလဲၤတၢ်တကျဲတကျဲ ကလဲၤတၢ်လၢကစၢ်ယွၤတဂၤဃီအံၤ လၢမ့ၢ်နထိၣ်သတြီၤဒီးမတၤမၤတသ့ဘၣ်န့ၣ် စံးဘၣ်ပှၤဂီၢ်မုၢ်ခဲလၢာ်, ဟဲဘူၣ်ဒီးယၤတက့ၢ်. ဟဲဘူၣ်ဒီးယၤတက့ၢ်. ဒီးပှၤဂီၢ်မုၢ်ခဲလၢာ်ဟဲဘူၣ်ဒီးဒီး မၤက့ၤလၢယွၤအတၢ်လုၢ်ဟံၣ်လၢအလီၤပှီၢ်န့ၣ်လီၤ. တနံၤညါအံၤဘၣ်မနုၤအဃိတၢ်လုၢ်တခါအံၤလီၤပှီၢ်လဲၣ်. တနံၤညါအံၤမ့ၢ်တၢ်ဆိကမိၣ်ဖးဒိၣ်တခါ, တနံၤညါအံၤတၢ်လုၢ်ဘၣ်မနုၤလီၤပှီၢ်လဲၣ်. မ့ၢ်လၢပှၤဟဲလုၢ်ထီၣ်တၢ်တအိၣ်အဃိန့ၣ် ရှဲရှဲဖိလီၤ. ဘၣ်မနုၤအဃိတၢ်လုၢ်လီၤပှီၢ်လဲၣ်. မ့ၢ်လၢပှၤဟဲလုၢ်ထီၣ်တၢ်တအိၣ်အဃိ. တနံၤညါအံၤဘၣ်မနုၤအဃိကစၢ်ခရံာ်မံလၢချံပူၤလဲၣ်. ရှဲရှဲဖိလီၤ. မ့ၢ်လၢအပျဲၢ်အဘီၣ်သ့ၣ်တဖၣ်တကတိၤတၢ်ဒီးအဃိ. တနံၤညါအံၤဘၣ်မနုၤအဃိပဝဲသ့ၣ်တဖၣ်ပဘၣ်ကွၢ်ဆၢၣ်မဲာ်ဒီး တၢ်ကွၢ်ဆၢၣ်မဲာ်ဒီးပအိၣ်လၢတၢ်ကွၢ်ဆၢၣ်မဲာ် အပူၤလၢတၢ်ကီတၢ်ခဲ တုၤပဃုကျဲတဘၣ်လဲၣ်. မ့ၢ်လၢနတဃၣ်နမဲာ်ဆူကစၢ်ယွၤအအိၣ်အဃိ အိၣ်ဒၣ်တၢ်ဂ့ၢ်လီၤ. အဃိအဝဲဒၣ်ဘှီထီၣ်က့ၤဒၣ်တၢ်လုၢ်လီၢ်လၢအလီၤပှီၢ်, တနံၤညါအံၤဘှီက့ၤနဟံၣ်အတၢ်လုၢ်လီၢ်လၢအလီၤပှီၢ် လၢအမ့ၢ်တၢ်မနုၤလဲၣ်, ဟံၣ်ဖိဃီဖိတၢ်ဘူၣ်တၢ်ဘါ, တၢ်ဖးသကိးလံာ်စီဆှံ, ဘှီက့ၤပတၢ်အိၣ်ဖှိၣ်တၢ်လီၤပှီၢ် လၢအမ့ၢ်ဒၣ် တၢ်ဘူၣ်သကိးဘါသကိးယွၤလၢသရိာ်ပူၤမ့ၢ်တန့ၢ်ဘၣ်ဆၣ် တၢ်ထုကဖၣ်တဲာ်နၤ, တၢ်ဒုၣ်တၢ်အီၣ်တၢ်ထုကဖၣ်, ဒီးတကးဒံးဘၣ် ပဝဲသ့ၣ်တဖၣ် ပဘါထုကဖၣ် pressure သ့ၣ်တဖၣ်သ့ဝဲဒၣ်န့ၣ်လီၤ. ဘှီက့ၤပပှၤကလုာ်သ့ၣ်တဖၣ်အတၢ်လီၤပှီၢ်, တၢ်မနုၤလဲၣ်, ပှၤကလုာ်သ့ၣ်တဖၣ်သ့ပာ်ဒိၣ်ပာ်ကဲဝဲဒၣ် materialism, သ့ပာ်ကဲဝဲဒၣ်တၢ်မနုၤလဲၣ်, တၢ်လီၢ်တၢ်လၤသ့ၣ်တဖၣ်အခံဆၢကတီၢ်န့ၣ် ဘှီက့ၤ, ဆၢကတီၢ်ခံမ့ၢ်ဒၣ်လၢဘၣ်ဘှီက့ၤတၢ်ဆၢကတီၢ်န့ၣ်လီၤ. အဃိသတးန့ၣ် မ့ၢ်တၢ်တခါလၢ အလီၤပှီၢ်ဝဲန့ၣ် နဘှီက့ၤအီၤန့ၣ် တၢ်လၢတၢ်လီၤပှီၢ်န့ၣ် မ့ၢ်ယံာ်ထဲလဲၣ်ဘၣ်ဆၣ် နဘှီက့ၤအီၤတစိၢ်ဖိဒီးဝံၤလီၤ. စီၤနဃ့မၠါဘှီက့ၤဝ့ၢ်ခိၣ်ဒူဒီးယံာ်ဒၣ် 52 သီန့ၣ်, အဃိသတးန့ၣ် စီၤအ့လံယၤဟံးန့ၢ်လၢ 12 ဖျၢၣ်ဒ်အဒူၣ်တဖၣ်ဘၣ်ဃးဒီးစီၤယၤကိာ် အတၢ်ဂ့ၢ်အသိးဒီး စီၤယၤကိာ်ယွၤအကလုၢ်ဘၣ်အီၤဒီးစံးဝဲဒၣ်, အံၣ်စရ့လးကကဲထီၣ်လၢနမံၤလီၤ. ဖဲန့ၣ်အဝဲဒၣ် ကိးထီၣ်ဝဲဒၣ်, ဒီးမၢပှၤလူလီၤထံတဘျီ, အခီပညီန့ၣ် ပှၤလူလီၤထံလွံၢ်ဘျီညါကွၢ်, လူလီၤထံ, တၢ်လၢမ့ၣ်အူဒီးထံန့ၣ် မ့ၢ်တၢ်လၢအထီဒါလိာ်အသးန့ၣ်လီၤ. ဘၣ်ဆၣ်ဖဲဒၣ် န့ၣ် ပကသ့ၣ်ညါဘၣ် ဘၣ်မနုၤအဃိပှၤကသးယၤဝ့ၢ်မး, အိ စီၤအ့လံယၤဘါလၢအကီၢ်ဘါတၢ်ကိၢ်မး, တၢ်ကိၢ်အဃိသတး မ့ၣ်အူဟဲအိးထီၣ်တၢ်ဒ်လီၤ. ဘၣ်ယိၣ်ဝဲထဲပှၤကညီသ့ၣ်တဖၣ်အသးတၢ်ဒ့ဒီကလုာ်, လူလီၤထံတဘျီ, မၤခံဘျီ, မၤသၢဘျီ လူဝးတရံးအီၤတုၤဒၣ်လဲာ်တၢ်လုၢ်လီၢ်ကျိၤသ့ၣ်တဖၣ်ထံပှဲၤခဲလၢာ်န့ၣ် စီၤအ့လံယၤဘါထုကဖၣ်ဝဲဒၣ်ဒ်လဲၣ်. ပကထံၣ်ဘၣ်အံၣ်စရ့လးကစၢ်ဧၢ, လီၣ်ဖျါထီၣ်လၢမုၢ်မဆါတနံၤလၢနမ့ၢ်ကစၢ်, နထံၣ်ဧါ, လီၣ်ဖျါထီၣ်လၢတနံၤညါအံၤလၢနမ့ၢ်ကစၢ်. အဃိန့ၣ်တနံၤညါအံၤန့ၣ် ကစၢ်ယွၤန့ၣ် ဒ်ပှၤအၤစဒိၣ်ဖိသ့ၣ်တဖၣ်လဲၤပာ်အီၤဒီး ဒၣ်ကိၢ်တဒါဃီန့ၣ် တနံၤညါအံၤနလဲၤပာ်အီၤတသ့ဘၣ်. တနံၤညါအံၤကစၢ်ယွၤလၢနနာ်လီၤ, လၢန့ၣ်တဂၤတဲဒၣ်လၢနနာ်လီၤ, နမၤဃုာ်ဒီးအဆောင်သ့ၣ်တဖၣ်လီၤ. နမၤဃုာ်ဒီးတၢ်မနုၤလဲၣ်, အန့ၣ်ယံာ်တယာ်သ့ၣ်တဖၣ် တနံၤညါအံၤဒ်တဘၣ်မၤလၢၤတဂ့ၤ. နမ့ၢ်နၢ်ဟူကစၢ်အကလုၢ်ကထါတနံၤညါအံၤန့ၣ် ပာ်ကတီၢ်, ကစၢ်ယွၤဘၣ်အသးလၢနကပာ်ကတီၢ်န့ၣ်လီၤ. အဂ့ၢ်ဒ်လဲၣ်, ပကသ့ၣ်ညါကစၢ်ခံဂၤအတၢ်မၤန့ၣ် နမၤအီၤတသ့ဘၣ်စ့ၢ်ကီး ကစၢ်ခရံာ်စံးဝဲဒၣ်န့ၣ်လီၤ. အဃိသတးန့ၣ် မုၢ်မဆါတနံၤအံၤ လံာ်စီဆှံတဲဒၣ်မုၢ်မဆါတနံၤအံၤလီၤ. အဃိသတးတဲဒၣ်လဲာ်, လီၣ်ဖျါထီၣ်လၢမုၢ်မဆါတနံၤအံၤ လၢနမ့ၢ်ကစၢ်လၢအံၣ်စရ့လးအကျါ, ဒီးယမ့ၢ်နခ့နပှၤ, ဒီးလၢယမၤတၢ်တဖၣ်အံၤခဲလၢာ်လၢနကလုၢ်တက့ၢ်. ဒိကနၣ်တက့ၢ် ယွၤဧၢ, ဒိကနၣ်ယကလုၢ်, ဒ်နပှၤဂီၢ်မုၢ်ကသ့ၣ်ညါက့ၤလၢနမ့ၢ်ကစၢ် လၢနဘိးဃာ်ကဒါက့ၤအသးလံန့ၣ်တက့ၢ်. အခီပညီတနံၤညါအံၤတၢ်စံးဆၢန့ၣ်အိၣ်ဒၣ်လီၤ. ပဝဲသ့ၣ်တဖၣ် ပမ့ၢ်ဃၣ်ပမဲာ်ဆူကစၢ်ယွၤဒီး ကစၢ်ယွၤကဃၣ်က့ၤအသးဆူပဝဲသ့ၣ်တဖၣ်ပအိၣ်န့ၣ်လီၤ. အဃိန့ၣ် အအံၤမ့ၢ်တၢ်ဂ့ၢ်တခါလၢမၤလီၤတံၢ်က့ၤ ပဝဲသ့ၣ်တဖၣ်လီၤတံၢ်လီၤဆဲး လၢအမ့ၢ်ဝဲဒၣ် မၤထီၣ်က့ၤတၢ်လုၢ်လီၢ်လၢအလီၤပှီၢ်လၢနလဲၤတၢ်တဃဲၤတဃဲၤအံၤ တနံၤအံၤပာ်ကတီၢ်က့ၤအီၤ, ဒီးပကသ့ၣ်ဘၣ်ယွၤဟ့ၣ်လီၤဝဲဒၣ်မ့ၣ်အူန့ၣ်လီၤ. တနံၤအံၤကစၢ်ယွၤလၢအစံးဆၢတၢ် န့ၣ်မ့ၢ်ဒၣ် ကစၢ်ယွၤနီၢ်နီၢ်လီၤန့ၣ် ပှၤအံၣ်စရ့လးဖိသ့ၣ်တဖၣ် သ့ၣ်ညါဝဲဒၣ် ကစၢ်ဒုးအိၣ်ပှီၢ် ဘၣ်ဆၣ်ကစၢ်လၢအစံးဆၢတၢ်န့ၣ် အိၣ်ဒၣ်ကစၢ်လၢနၤဒီးယၤပဘါအီၤန့ၣ်လီၤ. အဃိအံၤသ့ၣ်နီၣ်ထီၣ်သးစၢ်တဂၤ လဲၤမၤတၢ်လၢ Africa တနံၤအံၤကစၢ်ယွၤန့ၣ် တမ့ၢ်ထဲစံးဆၢစီၤအ့လံယၤတဂၤဘၣ်, စံးဆၢပှၤကိးဂၤဒဲးလီၤ. ဖဲန့ၣ်ကလဲၤနုာ်ဝဲဒၣ်လၢ Africa အသဝီပူၤန့ၣ် တဲဒၣ်ပှၤဟဲသဂၢၢ်အီၤတဂၤ အဝဲန့ၣ်မ့ၢ်ပှၤလၢအမၤတၢ်သရဲတခးတၢ်မၤ အီလၣ်စ့ယၤ ထဲလၣ်စ့ယၤသ့ၣ်တဖၣ် တဲဝဲဒၣ်နသးလဲၤဖျၢၣ်အံၤ သးလဲၤနုာ်လၢသဝီ နသးလဲၤမၤဖျၢၣ်အံၤ သးလဲၤတဲအီၤသ့ၣ်လၢတၢ်သးခုကစီၣ်အိၣ် နတၢ်လဲၤတဲမတၤဂ့ၢ်လဲၣ် ကစၢ်ယွၤဂ့ၢ်, နတချုးလဲၤနုာ်ဆူသဝီပူၤန့ၣ် ယဲအံၤမ့ၢ်သဝီသးပှၢ်, အဃိသတးန့ၣ် ပကပြၢနကစၢ်ယွၤဒီးယကစၢ်ယွၤ, တနံၤညါအံၤ တမ့ၢ်ညံလီၤအသးဘၣ်နီၤ, ပကပြၢနကစၢ်ယွၤဒီးယကစၢ်ယွၤ. အဃိန့ၣ် အဝဲသ့ၣ်ပြၢဒ်လဲၤကိးဝဲဒၣ်ပှၤသးစၢ် missionary သရၣ်တဂၤအံၤလၢ Africa ဒ်ဒၣ် တၢ်လီၢ်လၢအမ့ၢ်ပှၢ်ပီကတၢၢ် လဲၤကိးဒၣ်လၢခ့ယုၢ်သ့ၣ်တဖၣ်အီၣ်စၢ် အါအါဂီၢ်ဂီၢ်ကျါန့ၣ် ကဲဒၣ်န့ၣ် နထံၣ်ဧါ, ပကပြၢနကစၢ်ဒီးယကစၢ် တၢ်လၢခ့ယုၢ်န့ၣ်မ့ၢ်ဆၣ်ဖိကီၢ်ဖိအစီၤပၤန့ၣ်, ဖဲန့ၣ်အဝဲဒၣ် မၤဝဲဒၣ်လၢအဂၤထၣ်သ့ၣ်တဖၣ်, မၤဝဲဒၣ်တၢ်အူတၢ်သမူသ့ၣ်တဖၣ်ဘျီ ခ့ယုၢ်ကိးဒုဒဲးန့ၣ် မံဘၣ်အသးဒီးတဟဲလၢအအိၣ်နီတနံၤ နထံၣ်ဧါ, အန့ၣ်ယကစၢ် လၢပဝဲသ့ၣ်တဖၣ်ပဘါအီၤဖဲလီၤ. နကစၢ်မ့ၢ်ဒိၣ်န့ၢ်အန့ၣ်ဒ်နမၤသၢ, ပကနာ်နကစၢ်န့ၣ်လီၤ. တနံၤညါအံၤ စိာ်ယ့ၣ်ၡူးအမံၤလၢသုသိးလံာ်စီဆှံသိၣ်လိပှၤလီၤ. အဂ့ၢ်လၢမံၤပှ့ၤဒိၣ်, မ့ၢ်မံၤလၢအဒိၣ်ကတၢၢ်န့ၣ် နမ့ၢ်နသ့ၣ်ညါအီၤဒီးဘၣ်မနုၤအဃိ နစိာ်အီၤ နတစံးဆၣ်လီၤနသးလဲၣ်. ဖဲန့ၣ်သးစၢ်တဂၤအံၤန့ၣ် အဝဲဒၣ်လၢပှၢ်ပူၤ လၢခ့ယုၢ်သ့ၣ်တဖၣ်အကျါ အဝဲဒၣ်မၤမလဲၣ် ချံလီၤခီၣ်ဒီးဘါထုကဖၣ် ကစၢ်ယွၤဧၢ, တနံၤညါအံၤ တၢ်တၤတၢ်အိၣ်ဒီးယၤဒ်လၢယကလဲၤမၤနတၢ်သးခုကစီၣ်တၢ်ဖံးတၢ်မၤလီၤ. လီၣ်ဖျါဒီးနစိနမီၤ အဝဲဘါထုကဖၣ်တဘျီ ခ့ယုၢ်လၢပၢၢ်လီၤကိးဒုဒဲး, ခ့ယုၢ်ပၢၢ်လီၤ ပြဿနာ တအိၣ်ဘၣ်. လၢန့ၣ်ခ့ယုၢ်ပၢၢ်လီၤ အတၢ်ဟဲဝဲဒၣ်ဆူအအိၣ်န့ၣ် ဟဲဝဲဒၣ်ဆူအအိၣ်လီၤ မုၢ်ကတၢ်သရဲတခါ အကစၢ်ဂၤထီၣ်လၢသ့ၣ်ခံလံ တၢ်ခ့ယုၢ်ကံၣ်တၢ်သ့ၣ်ညါဝဲဒၣ်. စရီဝဲဒၣ်ဘါထုကဖၣ်ဝဲလ့ၤလ့ၤ ခ့ယုၢ်ဟဲဘူးလီၤလ့ၤလ့ၤ. အဃိတနံၤညါအံၤတဘျီဘျီ ပဘါထုကဖၣ်လ့ၤလ့ၤ တၢ်ကီတၢ်ခဲအါထီၣ်လ့ၤလ့ၤ, ဘါထုကဖၣ်လ့ၤ တၢ်ကီတၢ်ခဲအါထီၣ်လ့ၤလ့ၤ. ဟါ ကစၢ်ယွၤတဒိကနၣ်ပတၢ် အနံၤကစၢ်ယွၤမၤတၢ်ဟီ, ပဝဲသ့ၣ်တဖၣ်ပလဲၤဆိကမိၣ်ကမၣ်လၢ ကစၢ်ယွၤတမၤတၢ်ဘၣ် ဖဲန့ၣ်သးစၢ်တဂၤ ဒ်ဘါထုတၢ်နၢ်ဟူတၢ်ခီၣ်လီၢ်ခါ ဒ်ဘူးဒီးတၢ်ကညီၤ ဒ်သီၣ်ထီၣ်ဘျီ ပှဲၤ တၢ်တခါအံၤမ့ၢ်တၢ်ဒ်လဲၣ် ဒ်လဲၣ်ဂ့ၤဒ်လဲၣ် ကစၢ်ယွၤဧၢ တၢ်ခဲလၢာ်ယဟ့ၣ်လၢနၤလီၤ. နစိနမီၤကအိၣ်ဖျါမစါဝဲဒၣ် လၢပှၤလၢအဆၢထံၣ်နၤသ့ၣ်တဖၣ် ဘါထုကဖၣ်ဝဲဒၣ် ကတၢၢ်လၢခရံာ်အမံၤဒီးဘါထုကဖၣ်ကတၢၢ်ဒီး ခ့ယုၢ်လၢအမူကဟဲထီၣ်ကိးဒုဒဲး တမ့ၢ်အအိၣ်ကတီၢ်ဘၣ်. ဟဲဝဲဒၣ်လၢအဝဲဒၣ်အိၣ်တုၤကိးဒုဒဲးဘျီန့ၣ်တဲဝဲဒၣ် ဟဲကနွံဝဲဒၣ် ဟဲကနွံဝဲဒၣ်ဒ်သိးသးမံညီၤဒၣ် တၢ်လၢသးမံညီၤန့ၣ် အဝဲဒၣ်နမ့ၢ်ဟးကြံးသးလၢနခီၣ်က့ၤဆူဖျး ကြံးသးဒ်ဘျီန့ၣ် ဖဲန့ၣ်ပှၤတဂၤဟဲဃ့ၢ်လီၤတဘျီဃီတဲဒၣ် ယ့ၣ်ၡူးလံ ယဲဒၣ်န့ၣ် ယမၤသ့ဒၣ်ခ့ယုၢ်မံလီၤ. ခ့ယုၢ်လၢအအၢအသီလၢဆၣ်ဖိကီၢ်ဖိန့ၣ် နကစၢ်ယွၤမၤဘှါအီၤတၢ်သ့ဒံး, ယနာ်ဝဲဒၣ်နကစၢ်န့ၣ်လီၤ. အဃိတဘျီဘျီဖဲပဘါထုကဖၣ်န့ၣ် တၢ်အၢတၢ်သီသ့ၣ်တဖၣ် ဒ်ဟဲဘူးလီၤ ဒ်ဟဲဘူးလီၤန့ၣ် တနံၤအံၤဒ်ယွၤအလၤကပီၤကအိၣ်ဖျါထီၣ်အဂီၢ်, စီၤဒၤနံးယ့လး ဒ်ဘါထုကဖၣ်လံ လီၤတုၤလၢခ့ယုၢ်အပူၤ ဘၣ်ဆၣ်ခ့ယုၢ်ဒ်ဟဲဘူးဒီးလံ ခ့ယုၢ်ကဲထီၣ်တၢ်ကလၢၤလၢအဂီၢ် ဒီးကဲထီၣ်စ့ၢ်ကီးတၢ်လၤကပီၤလၢအဂီၢ်န့ၣ်. တနံၤအံၤနဒ်ဘါထုကဖၣ်လံလံ တၢ်ကီတၢ်ခဲသ့ၣ်တဖၣ်ဒ်ဘူးဒီး ဒီးနၤလၢယွၤကမၤနၢၤန့ၢ်နၤ, အမ့ၢ်တၢ်တခါ လၢတနံၤညါအံၤပဝဲသ့ၣ်တဖၣ် ကစၢ်ယွၤအဲၣ်ဒိးဒုးနၢ်ပၢၢ်ပဝဲသ့ၣ်တဖၣ်န့ၣ်လီၤ. အဃိန့ၣ် တနံၤညါအံၤ ကစၢ်ယွၤထိၣ်သတြီၤအီၤ ဒီးကစၢ်အဂၤတသ့ဘၣ်န့ၣ် တနံၤညါအံၤ ပကပာ်သူၣ်ပာ်သးတၢ်ဂ့ၢ်တၢတခါန့ၣ်တက့ၢ်. ခံခါတခါ ကစၢ်ယွၤ ဘူၣ်ထီၣ်ဘါထီၣ်လၢတၢ်ယူးယီၣ်ပာ်ကဲ ဖဲပဝဲသ့ၣ်တဖၣ် lockdown စးထီၣ်အဆိကတၢၢ်သီသီခါန့ၣ် ပဂုာ်ကျဲးစၢးဃုဝဲဒၣ် ထွက်ပေါက်အမျိုးမျိုးလီၤ. ဒ်သိးတၢ်အိၣ်ဖှိၣ်ဖိသ့ၣ်တဖၣ် ကအီၣ်ဘၣ်ဘူၣ်အီၣ် ပမၤလၢ online ပပာ်ဝဲဒၣ်ဘူၣ်လၢတၢ်ဘါကၠိ ပှၤဟဲအီၣ်နာ်က့ တထံၣ်ပှၤဟဲအီၣ်အိၣ်ဒၣ်သၢၣ်သွံၣ်ဟဲလီၤ. သၢၣ်သွံၣ်ဟဲအီၣ်ဘျီနမၤထွါအံၤဒၣ်သၢၣ်သွံၣ် ဆိတၢ်လၢယအဲၣ်ဒိးတဲန့ၣ် လၢခံဘျီန့ၣ် အဆင်ပြေလၢ Zoom, Zoom ဒီး Zoom ဆိုတော့ ပကထံၣ်ဘၣ်ဒၣ်လၢခံ online မ့ၢ်ဂ့ၤ Zoom media မ့ၢ်ဂ့ၤ တၢ်အီၣ်ဘူၣ်န့ၣ် လၢပထံပကီၢ် ခွ့ၡၢၣ်ခိၣ်နၢ်သ့ၣ်တဖၣ်တဲဒၣ်ပတမၤဘၣ်. အဝဲသ့ၣ်လဲၤထံၣ်ဝဲတၢ်မနုၤလဲၣ်. ပှၤတနီၤနီၤဘါယွၤလၢ online အဖီခိၣ်အိၣ်လၢစုၣ်ပူၤ, တနီၤနီၤန့ၣ် အီၣ်မ့ၢ်တၢ်လၢယဝဲဘါယွၤဆၢကတီၢ်ဒီးအီၣ်ဘူၣ်, တၢ်တခါအံၤတကြၢးမၤဘၣ်. အဃိန့ၣ် တနံၤညါအံၤ စီၤပၤ လၢအပၢထံပၢကီၢ်ဒၣ်လဲာ် မ့ၢ်မၢလီၤပှၤန့ၣ် ပဝဲသ့ၣ်တဖၣ် ပကတဲာ်ကတီၤဆိသးစီၤပၤကီၢ်ယၤလီၤ. စီၤပၤတဂၤအံၤ အဲၣ်ဒိးထံၣ်ပှၤလီၤ ပကတဲာ်ကတီၤသးကနး ဘၣ်ဆၣ်တနံၤညါအံၤ လၢကစၢ်ယွၤအဂီၢ် ဘၣ်မနုၤဃိပိာ်မူဒၣ်ဖှံဖှံဖိလဲၣ်. ပလဲၤထီၣ်တၢ်မၤပနီၣ်ကၠးပူၤဧါ, ပနီၣ်ကၠးပူၤဧါ. ပမ့ၢ်နီၣ်ကၠးပဘၣ်အံၤလီၤထဲ ပှၤကဖၠးပလါစၢ်, ပှၤကဖၠးဝဲဒၣ်ပလါလဲဒီး ပှၤကဃါပှၤလီၤ. ဘၣ်ဆၣ်ပှၤဟဲထီၣ်လၢသရိာ်စိမိၤပူၤကွၢ်သၢ တနီၤနီၤတၢ်ဘါဘူၣ်ကဝံၤမးဟဲတုၤအိၣ်ဝဲဒၣ်လီၤ. သ့ၣ်ညါဝဲဒၣ်လၢကစၢ်ယွၤအဲၣ်အီၤအဃိ အဝဲသ့ၣ်ဟံးတၢ်ခွဲးတၢ်ယာ်အါတလၢအဃိန့ၣ် တနံၤညါအံၤ တနံၤညါအံၤ ပကသ့ၣ်ညါဘၣ် ပှၤဖလ့ၡသးဖိသ့ၣ်တဖၣ် အဝဲသ့ၣ်တဖၣ်ကစၢ်ယွၤစံၣ်ညီၣ်အီၤ လၢခီဖျိလၢပာ်ကစၢ်ယွၤဒ် အဝဲသ့ၣ်အကစၢ်ယွၤတကးဒံးဘၣ် ပကထံၣ်ဘၣ်ဒၣ်လၢ အဝဲသ့ၣ်တဖၣ်တသ့ၣ်ညါဝဲဒၣ်ကစၢ်ယွၤတဂၤအံၤဒီး ဟဲက့ၤပာ်ဝဲဒၣ်လၢထံကီၢ်န့ၣ် ထံဖိကီၢ်ဖိသ့ၣ်တဖၣ်ဘၣ်ဆူးဘၣ်ဆါတခါဝံၤတခါစးထီၣ်ဖဲန့ၣ်န့ၣ် ပကထံၣ်ဘၣ်ဝဲဒၣ် တၢ်ကတိၤလၢအဝဲသ့ၣ်တဲဝဲဒၣ်ဒ်လဲၣ်. က့ၤပာ်အံၣ်စရ့လးအကစၢ်ဆူအလီၢ်ဒၣ်ဝဲ. အဃိတနံၤညါအံၤန့ၣ် ပဝဲသ့ၣ်တဖၣ် တၢ်ဘါယွၤလၢအကြၢးဒီးကစၢ်ယွၤန့ၣ် ဧ့ၤဘြံၤဆၢဒိၣ် 6 တဲဒၣ်လၢ ပှၤလၢအဟဲလၢကစၢ်ယွၤအအိၣ်န့ၣ် ဘၣ်ဟဲဝဲဒၣ်လၢတၢ်နာ်လီၤ. အဂ့ၢ်ဒ်လဲၣ် ဟ့ၣ်လီၤပှၤလၢတၢ်ဘျုးတၢ်ဖှိၣ်လီၤ. ကစၢ်ခရံာ်စံးဝဲဒၣ် ယွၤမ့ၢ်သူၣ်မ့ၢ်သးလီၤ တမ့ၢ်တၢ်ဖျါလၢခိနီတခါဘၣ်. အဃိတနံၤညါအံၤ ပဝဲသ့ၣ်တဖၣ် ပဘၣ်ပာ်သူၣ်ပာ်သးလီၤ. အဃိသတးထါစံးထီၣ်ပတြၢၤ 34 အဆၢဖိ 11 န့ၣ် သိၣ်လိပဝဲသ့ၣ်တဖၣ်ဒ်လဲၣ်. ဟဲဖိသ့ၣ်လံၤသ့ၣ်ဧၢ, ယကသိၣ်လိသုလၢတၢ်ပျံၤယွၤန့ၣ်လီၤ. တနံၤညါအံၤ ပကသ့ၣ်ညါဘၣ်ပဝဲလၢအမ့ၢ်ဒၣ်ခိၣ်နၢ်သ့ၣ်တဖၣ်, ပဝဲလၢအမ့ၢ်ဒၣ်မိၢ်ပၢ်သ့ၣ်တဖၣ် ပဘၣ်သိၣ်လိပဖိသ့ၣ်တဖၣ်လၢတၢ်မနုၤလဲၣ်, ကသ့ၣ်ညါပျံၤယွၤ. ပနီၢ်ကစၢ်ပမ့ၢ်တပျံၤယွၤန့ၣ် ပဖိသၣ်ကလဲၤပာ်ကဲကစၢ်ယွၤဒ်လဲၣ်. မ့ၢ်မတၤဘၣ်အသးလၢတၢ်မူ, နအဲၣ်ဒိးမူဧါ. မ့ၢ်မတၤဘၣ်အသးလၢအနံၣ်အိၣ်လါအိၣ်ကအိၣ်ကၢအိၣ်ခိးလဲၣ်. န့ၣ်တနံၤညါအံၤန့ၣ်မ့ၢ်ဒၣ်တၢ်ဂ့ၢ်ခီၣ်ထံး လၢနကအိၣ်ဘၣ်တုၤလၢတၢ်အဂ့ၤနကထံၣ်ဘၣ်န့ၣ် မ့ၢ်ဒၣ်တၢ်ပျံၤကစၢ်ယွၤ, တြီတၢ်အၢနပျ့ၤလိၤ, ဒီးတၢ်ကတိၤလၢနပျံၤလိၤန့ၣ်တက့ၢ်. တနံၤညါအံၤတုၤနပာ်ဒိၣ်ကစၢ်ယွၤ, ဒီးကစၢ်ယွၤနဟ့ၣ်အီၤအလီၢ်, ဒ်အမ့ၢ်ဒၣ်တၢ်ဘူၣ်ထီၣ်ဘါထီၣ်လၢသူၣ်လၢသး, လၢတၢ်မ့ၢ်တၢ်တီနီၢ်နီၢ်လံန့ၣ်, ပကထံၣ်ဘၣ်ဝဲဒၣ်လၢယွၤမၤတၢ်, ပကထံၣ်လၢလံာ်စီဆှံတၢ်အုၣ်သးန့ၣ်လီၤ. အဃိသတးဖဲစီၤပၤစီၤစီလူးပၢတၢ်အစိၤန့ၣ် ပှၤပျ့ၤၡသးဖိဟဲက့ၤပာ်ဝဲဒၣ်တၢ်ဂီၤလံ. ပကထံၣ်ဘၣ်ဝဲဒၣ်ဟဲက့ၤပာ်ဝဲဒၣ် တလါစီဆှံအံၤ, ပကထံၣ်ဘၣ်ဝဲဒၣ်ဟဲက့ၤလံဘၣ်ဆၣ်စီၤပၤစီၤစီလူးန့ၣ် အဝဲဒၣ်အစ့တဝ့ၤစါဝဲဒၣ်တလါစီဆှံဘၣ်. အစ့တဝ့ၤစါဝဲဒၣ်တလါစီဆှံဘၣ်. ပမ့ၢ်ကွၢ်ဝဲဒၣ် အဝဲသ့ၣ် ဟဲက့ၤပာ်ဝဲဒၣ်အိၣ်အနံၣ် 20 လံ. ပမ့ၢ်ကွၢ်ဝဲဒၣ်ဖဲ 1 ၡမူၤအ့လး အဆၢဒိၣ် 7 အဆၢဖိ 20, ဒီးမုၢ်တနံၤလၢယွၤအတလါန့ၣ် အိၣ်ဝဲလၢကံရယၤယၤရံၣ်အပူၤလံၤလံၤန့ၣ် တၢ်မၤအသးလၢအိၣ်ဝဲလၢအါနံၣ်အါသီအဂ့ၢ်ဒ်အံၤ အိၣ်ဝဲအနံၣ် 20 လံ. ဘၣ်ဆၣ်စီၤပၤစီၤစီလူးတလဲၤဟံးဘၣ်. ဖဲစီၤပၤစီၤဒၤဝံးကဲထီၣ်ဒၣ်စီၤပၤအဆၢကတီၢ်န့ၣ် အဝဲသ့ၣ်နီၣ်ဝဲဒၣ်ယွၤတလါစီဆှံ, သ့ၣ်နီၣ်ဝဲဒၣ်ယွၤတလါစီဆှံဒီးတၢ်မနုၤလဲၣ်, အဝဲဒၣ်လဲၤဟံးက့ၤဝဲဒၣ် ပကထံၣ်ဘၣ်ဝဲဒၣ်ဖဲ 2 ၡမူၤအ့လး အဆၢဒိၣ် 6 ဖဲန့ၣ် ပကထံၣ်ဘၣ်ဝဲဒၣ် ဖျါဝဲဒၣ်ဖဲန့ၣ် အဝဲလဲၤဟံးဝဲဒၣ်ဒီးပှၤအဂၤ 3000, လဲၤဒီးသုးမုၢ်သံၣ်ဘိသ့ၣ်တဖၣ်တကးဒံးဘၣ် လဲၤဒီးပှၤသံၣ်သံတၢ်သံကျံလၢသးဝံၣ်စံးထီၣ်ပတြၢၤကစၢ်ယွၤ, ဒီးလဲၤဝဲဒၣ်န့ၣ် လၢပကထံၣ်ဘၣ်ဝဲဒၣ် ဟဲက့ၤဝဲဒၣ် စီၤအဘံနဒး ဖိခွါခံဂၤလၢအမ့ၢ်ဝဲဒၣ် စီၤ ပကထံၣ်ဘၣ်ဒၣ် လၢစီၤအဃံယိာ် စီၤကံဘး ပကထံၣ်ဘၣ်ဝဲဒၣ် လၢအမ့ၢ်ဒၣ်စီၤအူစၤ ဒီးစီၤအဃံယိာ် ခံဂၤန့ၣ်ဟဲက့ၤကၢၤဝဲဒၣ် ယွၤအတလါစီဆှံဒီးဟဲက့ၤဝဲဒၣ်လၢကျဲဖဲအတုၤဝဲဒၣ်လၢ စီၤနးကိၣ်အတြဲၤ အခီပညီဟဲက့ၤတုၤလၢစံာ်ပျီအကပၤန့ၣ် ခီဖျိလၢကျဲတဂၢၢ်ဘၣ်အဃိန့ၣ် ပကထံၣ်ဘၣ်လၢ စီၤအူစၤ စီၤအူစၤယူာ်ထီၣ်အစုဆူယွၤအတလါ ဒီးပကထံၣ်ဘၣ်ဝဲဒၣ် အဝဲဒၣ်သးကဖီၣ်ဂၢၢ်ဝဲဒၣ်ယွၤအတလါအံၤဒီးဘၣ်ပကထံၣ်ဘၣ်လၢ အဝဲဒၣ်ကစၢ်ယွၤစံၣ်ညီၣ်အီၤဒီးမ့ၢ်တသံတဘျီဃီလီၤ. ဖဲန့ၣ်စီၤဒၤဝံးအဝဲဒၣ်အသးတမုာ်ဘၣ် ဒီးပာ်တ့ၢ်ဝဲဒၣ်တၢ်လီၢ် ပာ်လီၤပာ်တ့ၢ်ဝဲဒၣ်တလါစီဆှံလၢ တၢ်အကပၤဖိဖဲလၢမတၤအဟံၣ်လဲၣ်န့ၣ် စီၤအိဘအ့ဒိၣ်အဟံၣ်, စီၤအိဘအ့ဒိၣ်, စီၤအိဘအ့ဒိၣ်ဒ်တမ့ၢ်ပှၤကဟဲက့ၤပာ်တလါစီဆှံလၢအဟံၣ်ဘၣ်. တလါစီဘၣ်ဆၣ်ခီဖျိလၢ စီၤအူစၤ အဝဲဒၣ် ယွၤသးထီၣ်အီၤ, ဘၣ်မနုၤအဃိယွၤသးထီၣ်လဲၣ်. တနံၤညါအံၤ ပှၤလၢကစၢ်ယွၤတဖုဒံးအီၤလၢအမ့ၢ်ပှၤလုၢ်တၢ်အဒိၣ်န့ၣ် ယီၢ်ဝဲဒၣ်တလါစီဆှံတသ့ဘၣ်. ဒီးပမ့ၢ်ကွၢ်ဖဲယိၤၡူအဆၢဒိၣ် 3 အဆၢဖိ 4 ဖဲန့ၣ် ပှၤဂီၢ်မုၢ်ဒီးတလါစီဆှံန့ၣ် အဝဲသ့ၣ်အဒၢးစဲးကဘၣ်ကွၢ်ဝဲဒၣ် အခီၣ်ခါ 2000, အခီၣ်ခါ 2000. အဃိန့ၣ် ပကထံၣ်ဘၣ်ဝဲဒၣ် တနံၤညါအံၤ ပဝဲသ့ၣ်တဖၣ် ပဘၣ်ပာ်သူၣ်ပာ်သး ကစၢ်ယွၤအတၢ်အၢၣ်လီၤသ့ၣ်တဖၣ် နမ့ၢ်တတိၢ်နီၣ်ဒီး တနံၤညါအံၤ ကစၢ်ယွၤဘၣ်တၢ်စံၣ်ညီၣ်နၤစ့ၢ်ကီးန့ၣ်လီၤ. အဃိန့ၣ် ပကထံၣ်ဘၣ်ဝဲဒၣ်ဖဲအံၤန့ၣ် ဖဲတလါစီဆှံလဲၤတုၤလၢစီၤအိဘအ့ဒိၣ်အဟံၣ်န့ၣ် လံာ်စီဆှံတဲဝဲဒၣ် ခံၡမူၤအ့လးအဆၢဒိၣ် 6 အဆၢဖိ 11 န့ၣ် ဒီးတဲ ဒီးယွၤအတလါအိၣ်ဝဲလၢပှၤကံတံဖိစီၤအိဘအ့ဒိၣ်အဟံၣ်ပူၤ 3 လါ, ဒီးယွၤဆိၣ်ဂ့ၤစီၤအိဘအ့ဒိၣ်ဒီးအပှၤဟံၣ်ဖိခဲလၢာ်န့ၣ်လီၤ. တနံၤညါအံၤ ခီဖျိလၢအဝဲသ့ၣ်တူၢ်လိာ်ဝဲဒၣ် တမ့ၢ်လၢသ့ၣ်ညါစီဘၣ်, ဘၣ်ဆၣ်ပှၤဟဲပာ်လီၤ ပာ်ဖဲပကတီၤဂၤအံၤသု အဆၢကတီၢ်မ့ၢ်ဘၣ်ဟံး 3 လါ ကစၢ်ယွၤဆိၣ်ဂ့ၤဝဲဒၣ် စီၤအိဘအ့ဒိၣ်အဟံၣ်ဖိဃီဖိတုၤဒၣ်လဲာ်လၢ စီၤပၤဒၣ်လဲာ်နၢ်ဟူက့ၤဝဲဒၣ် တၢ်ဂ့ၢ်တခါအံၤဒီးလၢခံလဲၤဟံးက့ၤဝဲဒၣ် ဒီးပသ့ၣ်ညါဘၣ်လၢစီၤဒၤဝံးမး ဖဲအလဲၤဟံးက့ၤတလါအခါန့ၣ် အဝဲဒၣ်ကးထီၣ်ဝဲဒၣ် ပှၤဂီၢ်မုၢ်လၢအမ့ၢ်ပှၤသးဝံၣ်တၢ်ဖိအီက့လီၤ. တကးလၢစီၤပၤကဂဲၤကလံၣ်ဝဲဒၣ်လၢကစၢ်အမဲာ်ညါလၢဂံၢ်ဂံၢ်တၢ်ဘါ အခီပညီန့ၣ် သ့ၣ်ညါလီၤသး လၢအဝဲဒၣ်ကစၢ်ဃုထၢလၢအမ့ၢ်ပှၤကွၢ်သိဆူစီၤပၤ, ပှၤကွၢ်သိဆူစီၤပၤ အဃိသတးန့ၣ် လၢကစၢ်အမဲာ်ညါဝဲဒၣ် ဂဲၤကလံၣ်ဝဲဒၣ်လၢာ်သူၣ်လၢာ်သး အဲၣ်ဒိးပာ်ဖျါထီၣ်လၢအမ့ၢ်တၢ်မနုၤလဲၣ်, ဟ့ၣ်ကစၢ်ယွၤလၢ တၢ်ဂံၢ်တၢ်ဘါခဲလၢာ်ခဲဆ့န့ၣ်လီၤ. အဃိန့ၣ် တနံၤညါအံၤ ဖဲ ခံမိၤၡ့, ခံမိၤၡ့ 11 န့ၣ် ပကထံၣ်ဘၣ်ဒၣ် လံာ်စီဆှံတတီၤ, လံာ်စီဆှံတတီၤ, ဖဲစီၤမိၤၡ့လဲၤဟံးန့ၢ်ဝဲဒၣ် တၢ်မၤလိာ်အဘီ 10 ယံာ်ထီၣ်ဝဲဒၣ်န့ၣ် ပှၤဂီၢ်မုၢ်သ့ၣ်တဖၣ်အံၤ တဲဝဲဒၣ်စီၤအၤဟရိၣ် စီၤမိၤၡ့တၢ်မၤအသးဒီးဒ်လဲၣ် ပတသ့ၣ်ညါဘၣ်. အဃိ တ့ထီၣ်န့ၢ်ပှၤကစၢ်တဂၤလၢတၢ်မနုၤလဲၣ်, တ့ထီၣ်န့ၢ်ပှၤကစၢ်တဂၤ, ခံမိၤၡ့ 32 န့ၣ် တ့ထီၣ်န့ၢ်ပှၤကစၢ်လၢအကဆှၢပှၤလၢကီၢ်အဲၤကူပတူးစု. ဖဲန့ၣ်စီၤအၤဟရိၣ်လၢပကထံၣ်ဘၣ်ဝဲဒၣ် ပှၤဂီၢ်မုၢ်သ့ၣ်တဖၣ်တဲအီၤဒီးအဝဲဒၣ်တ့န့ၢ်ကစၢ်ဒီး ပှၤဂီၢ်မုၢ်သ့ၣ်တဖၣ်တဲဝဲဒၣ်ဒ်လဲၣ်, အအံၤမ့ၢ်ကစၢ် နွၤနွၤ, နွၤထူတဒုဘၣ်လၢ်, အအံၤမ့ၢ်ကစၢ်လၢအဆှၢပှၤ ဒီးကဆှၢပှၤဆူပတၢ်လီၢ်န့ၣ်လီၤ. နွၤတတဲဘူးအီၤလၢအမ့ၢ်ကစၢ်နီတဘျီ ဘၣ်ဆၣ်ပှၤဂီၢ်မုၢ်သ့ၣ်တဖၣ်ပာ်ကစၢ်ယွၤအလီၢ်ကမၣ်. အဃိပကထံၣ်ဘၣ်ဒၣ် ဖဲန့ၣ်ပှၤသံ, ပှၤသံ 3000 ဃၣ်ဃၣ်ညါ. အဃိန့ၣ် တနံၤညါအံၤန့ၣ် တၢ်လၢမၤမုာ်က့ၤယသးအဒိၣ်ကတၢၢ်န့ၣ် ဖဲလူၤကၣ် 11 န့ၣ် ကစၢ်ခရံာ်ဖဲကလဲၤနုာ်လၢ ဝ့ၢ်ယရူၤၡလ့ၣ်ပူၤန့ၣ် တဲဝဲဒၣ်အပျဲၢ်အဘီၣ်လဲၤ ဘၣ်တၢ်စၢဃာ်ဝဲဒၣ်ကသ့ၣ်ယီၤ အမိၢ်တဒုဒီးအဖိတဒု, ဟဲက့ၤစိာ်အမိၢ်တဒုတဂ့ၤ, ဟဲက့ၤစိာ်အဖိတဒု. ပှၤတဲအီၤ အမိၢ်တဒုန့ၣ် နမ့ၢ်ဒိးလဲၤဘူးတၢ်က့ၤဘူးတၢ်, ဖဲန့ၣ်ကစၢ်ခရံာ်တဲအီၤတလိၣ်ဘၣ်, ဟဲက့ၤစိာ်အဖိတဒု လၢအဝဲဒၣ်အဂီၢ် ကသ့ၣ်ယီၤဖိ. အဃိသတးန့ၣ် တၢ်လၢကသ့ၣ်ယီၤဖိလၢပှၤတကိးဘူးအီၤ တလဲၤဘူးတၢ်နီတဘျီအံၤဒၣ်လဲာ်န့ၣ် ကစၢ်ခရံာ် ဒိးဝဲဒၣ်လၢတၢ်နာ်န့ၢ်အီၤလၢလၢပှဲၤပှဲၤလီၤ. အဃိန့ၣ် ပကထံၣ်ဘၣ်ဝဲဒၣ် တမ့ၢ်လၢကသ့ၣ်ယီၤတဒုအံၤအဃိ အဝဲဘၣ်တၢ်လၤတၢ်ကပီၤဘၣ်. မ့မ့ၢ်လၢကသ့ၣ်ယီၤတဒုအံၤအဖီခိၣ် ခရံာ်ဒိၣ်အီၤအဃိန့ၣ် ပှၤခဲလၢာ်ကိးဒၣ် ဟိစနါ, ဟိစနါ, တၢ်ထီကတၢၢ်အဖိခွါ, ကသ့ၣ်တဒုအံၤကသးခုထဲလဲၣ်. အဝဲဒၣ်မ့မ့ၢ်ကသ့ၣ်လၢပှၤတကိးလၢပှၤနီတဘျီဘၣ်ဆၣ် ခီဖျိလၢခရံာ်ဒိၣ်အီၤ, ခရံာ်ပၢအီၤ, ခရံာ်နဲၣ်အီၤအဃိန့ၣ် အဝဲဒၣ်ဆှၢတၢ်ကဲထီၣ်တၢ်လၤတၢ်ကပီၤသ့ဝဲဒၣ်အသိးန့ၣ်, တနံၤညါအံၤ ဖဲနသ့ၣ်ညါက့ၤကစၢ်ယွၤ လၢသူၣ်လၢသးဒီးနဘူၣ်ထီၣ်ဘါထီၣ်အီၤန့ၣ်, တနံၤညါအံၤ တၢ်စိတၢ်ကမီၤဒီးတၢ်ဆိၣ်ဂ့ၤသ့ၣ်တဖၣ် ကဟဲက့ၤပိာ်ထီၣ်ခံဒ်စီၤအိၣ်ဘးအ့ဒိၣ်အဟံၣ်ဘၣ်ဆိၣ်ဂ့ၤဆိၣ်ဝါအသိးန့ၣ်, တနံၤညါအံၤ ယွၤကဆှၢပဝဲသ့ၣ်တဖၣ်ဖဲ နဟ့ၣ်အီၤတၢ်လၤကပီၤတၢ်ယူးယီၣ်ဒ် ပှၤဖလံၡသးပာ်က့ၤယွၤလၢအလီၢ်တက့ၢ်. န့ၣ်မ်ပကမ့ၢ်ပှၤလၢအပာ်သူၣ်ပာ်သးက့ၤတၢ်ဂ့ၢ်တဖၣ်အံၤ, လၢပကလဲၤတၢ်လၢတၢ်အိၣ်မူဆူညါ, လၢပကမ့ၢ်ပှၤလၢယွၤနဲၣ်ပှၤ, ဒီးပကပျဲအဝဲဆှၢပှၤ, အဝဲဒၣ် control က့ၤပတၢ်သမူတၢ်လဲၤဆူညါဒ်တၢ်ဘၣ်ကစၢ်သး လၢယွၤလၤကပီၤအီၤကိးဂၤဒဲးတက့ၢ်. မ့ၢ်တၢ်လၢ တနံၤညါအံၤကစၢ်ယွၤကလုၢ်ကထါလၢပဝဲကိးဂၤဒဲးပဂီၢ်န့ၣ်လီၤ.